ဂီၤလၢအဂ့ၤကိးဂၤဒဲးလီၤ. တဂီၤညါအံၤ ပကမၤလိသကိးကစၢ်ယွၤအကလုၢ်ကထါ လၢပကဒိးန့ၢ်သးအဂံၢ်အဘါအဂီၢ်န့ၣ်, လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. ဒီးပကဟံးန့ၢ်လံာ်စီဆှံအဆၢဒိၣ်ခံဆၢလီၤ. တၢတတီၤန့ၣ် ဖျါဝဲဒၣ်ဖဲ ခံစီၤပၤအဆၢဒိၣ် 6 အဆၢဖိ 15 ဒီးတုၤလၢ 17 လီၤ. ဒီးယွၤအပှၤကညီအခ့အပှၤ ဂဲၤဆၢထၢၣ်ဂီၤဂီၤ, ဒီးဟးထီၣ်ဒီးကွၢ်ကွၢ်, ပှၤသုးမုၢ်ဂီၢ်မုၢ် ကဂီၤဃာ်ဝ့ၢ် အိၣ်ဝးတရံးအီၤလီၤ. ဒီးကသ့ၣ်တဖၣ်, ဒီးလ့ၣ်ကဟၣ်တဖၣ်န့ၣ် ကဂီၤဃာ်ပှၤလီၤ. ဒီးစံးဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယွၤအိၣ်ဒီးပှၤလီၤ. ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအီၤတက့ၢ်လီၤ. ဒီးစီၤအလံၤၡါဘါထုကဖၣ်တၢ်ဒီးစံးဝဲဒၣ်, ယွၤဧၢ, အိးထီၣ်အမဲာ် ဒ်သိးအကထံၣ်ဘၣ်တၢ်တက့ၢ်. ဒီးယွၤအိးထီၣ်ပှၤဖိသၣ်ခွါတဂၤအမဲာ်, ဒီးထံၣ်တၢ်, ဒီးကွၢ်ကွၢ်, ကစၢၢ်ကလိပှဲၤဝဲဒီးကသ့ၣ်မ့ၣ်အူ, ဒီးလ့ၣ်ကဟၣ်မ့ၣ်အူ, အိၣ်ဝးတရံးစီၤအလံၤၡါန့ၣ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ ထါစံးထီၣ်ပတြၢၤ 46 အဆၢဖိ 5 လီၤ. ယွၤအိၣ်ဝဲလၢအသးကံၢ်ပူၤလီၤ. တဟူးတဝးဘၣ်. လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. အဃိသတးဒီး တနံၤညါအံၤ ကမၤလိသကိးကစၢ်ယွၤအကလုၢ်ကထါ လၢဂီၤထၢၣ် 3 လၢမုၢ်ဆ့ၣ်ဝါထီၣ် လၢခဲမုၢ်ဆ့ၣ် ယွၤကမၤစၢၤအီၤလီၤ. အဝဲအံၤန့ၣ် လံာ်စီဆှံပာ်ဖျါဝဲဒၣ် တဘျုးတီၤန့ၣ်လီၤ. ပမ့ၢ်ကွၢ်စ့ၢ်ကီးလၢထါစံးထီၣ်ပတြၢၤ 46 အဆၢဖိ 14 န့ၣ် တဲဝဲဒၣ်, တၢ်သံကကွၢ်အီၤ လၢမုၢ်ဆ့ၣ်ထီၣ်န့ၣ် ပှၤအတီအလိၤကပၢအီၤလီၤ. မးသဲအဆၢဒိၣ် 6 အဆၢဖိ 34 န့ၣ် မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤကိၣ်အဂ့ၢ်တဂ့ၤ, အဂ့ၢ်ဒ်အံၤ, ခဲဂီၤကိၣ်န့ၣ် ကဘၣ်ယိၣ်တၢ်လၢအဂီၢ်လီၤ. 1 ပ့းတရူးအဆၢဒိၣ် 5 အဆၢဖိ 7 တဲဝဲဒၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘှီန့ၣ် ပာ်ထီၣ်လၢအဝဲဒၣ်လိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. တၢ်ကတိၤလၢညါတၢ်ကတိၤအဆိကတၢၢ်န့ၣ် လံာ်တဘ့ၣ်လၢဘၣ်တၢ်ကွဲးအီၤ လၢအမ့ၢ်ဝဲဒၣ် Helen Stanley Rice အခိၣ်တီမ့ၢ်ဝဲဒၣ် Never borrow sorrow from tomorrow, ခဲမုၢ်ဆ့ၣ်အတၢ်သးအုး တဘၣ်ဃ့လိၢ်တဂ့ၤ, တဘၣ်ဆ့အီၤတဂ့ၤ. လၢအဝဲတၢ်ကွဲးပူၤန့ၣ် ပာ်ဖျါဝဲဒၣ် တနံၤအံၤန့ၣ် အိၣ်မူအဂ့ၤကတၢၢ်, မၤအဂ့ၤကတၢၢ်, ပာ်အီၤဒ်အမ့ၢ်တနံၤအံၤမုၢ်နံၤခံကတၢၢ်လၢနဂီၢ်, မၤခဲအံၤတက့ၢ်. တဘၣ်တုၤဆူလၢခဲမုၢ်ဆ့ၣ်ဒီး ကိၢ်တၢ်ဂီၤတၢ်တဂ့ၤ. အဃိသတးဒီး သရၣ်မုၣ်ဖးဒိၣ်လၢအကွဲးလံာ်ဝဲအံၤန့ၣ် အဝဲအတၢ်လီၤပလိာ်သးဒီးတၢ်သးဝံၣ်လၢ သးဝံၣ်ညီနုၢ်အီၤလၢအမ့ၢ်ဝဲဒၣ် I don't know about tomorrow န့ၣ်လီၤ. I don't know about tomorrow န့ၣ် ပာ်ဖျါန့ၢ်ပှၤလီၤ. ပမ့ၢ်ကွၢ် ခဲမုၢ်ဆ့ၣ်တၢ်ကမၤအသးဒ်လဲၣ်န့ၣ် အိၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ပတထံၣ်စိပတနၢ်ပၢၢ်ဘၣ်, ပတသ့ၣ်ညါဘၣ်. ပှၤလၢအသ့ၣ်ညါဒီးအဟံးဃာ်ခဲမုၢ်ဆ့ၣ်, ပှၤလၢအဟံးဃာ်ခဲမုၢ်ဆ့ၣ်န့ၣ် မ့ၢ်ပှၤလၢအဟံးဃာ်ယစုလီၤ. အဃိသတးဒီး ယသ့ၣ်ညါဘၣ်လၢ ပှၤလၢအဟံးဃာ်ခဲမုၢ်ဆ့ၣ်န့ၣ် မ့ၢ်ပှၤလၢအဟံးဃာ်ယစုလီၤ. ယဖးဘၣ်ဝဲဒၣ် ဝတ္ထုတဘ့ၣ် အခိၣ်တီမ့ၢ်ဝဲဒၣ် မနက်ဖြန်ပေါင်းများစွာ န့ၣ်လီၤ. စံးဝဲဒၣ် ခဲမုၢ်ဆ့ၣ်န့ၣ် အဝဲအနံၤအိၣ်ဖျဲၣ်ဆၢက့ၤ, ခဲမုၢ်ဆ့ၣ်န့ၣ် အဝဲကဖျီအသး, ခဲမုၢ်ဆ့ၣ်န့ၣ် အဝဲကဘၣ်ကွၢ်ဆၢၣ်မဲာ်တၢ်မူးတၢ်ရၣ်, ခဲမုၢ်ဆ့ၣ်န့ၣ် အဝဲကဘၣ်တၢ်ဟ့ၣ်အီၤကၠိမ့ၣ်, ဒီးခဲမုၢ်ဆ့ၣ်န့ၣ် အဝဲကထူၣ်ဖျဲး, ခဲမုၢ်ဆ့ၣ်န့ၣ် ကဘၣ်ဒိးစဲး, ခဲမုၢ်ဆ့ၣ်ကဘၣ်လဲၤတၢ်, ဒီးခဲမုၢ်ဆ့ၣ်ကအိၣ်ဖျဲၣ်, ခဲမုၢ်ဆ့ၣ်ကဘၣ်ကူစါယါဘျါအသး, ခဲမုၢ်ဆ့ၣ်ကသူၣ်လီၤဖျးလီၤတၢ်, ခဲမုၢ်ဆ့ၣ်ကအိၣ်ဖှိၣ်, ခဲမုၢ်ဆ့ၣ်အတၢ်အဲၣ်တီက့ၤအီၤတၢ်စံးဆၢ, ခဲမုၢ်ဆ့ၣ်န့ၣ် အမိၢ်အပၢ်ကပှ့ၤန့ၢ်အီၤတၢ်, ခဲမုၢ်ဆ့ၣ်န့ၣ် ကဘၣ်လဲၤပာ်လီၤအဒဲဟီၣ်ခိၣ်. အဃိသတးဒီး ခဲမုၢ်ဆ့ၣ်အိၣ်ဝဲအါမးလၢပတၢ်အိၣ်မူပူၤ, လၢပတဲလၢခဲမုၢ်ဆ့ၣ်ခဲဂီၤ ပကမၤတၢ်မနုၤမနုၤန့ၣ်လီၤ. အဃိသတးဒီး ဖဲပဝဲ ပဘၣ်ကိၢ်ဘၣ်ဂီၤ ဘၣ်ယိၣ်ဘၣ်ဘှီတၢ်လၢခဲမုၢ်ဆ့ၣ် တၢ်အိၣ်သးဒ်လဲၣ်ဒ်လဲၣ်အကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ်သ့ၣ်ညါဝဲလီၤ. အဃိသတးဒီး တၢတဘီန့ၣ် ကွၢ်ဒီးဆိကမိၣ်န့ၣ်လီၤ. ကွၢ်ဒီးဆိကမိၣ်န့ၣ်လီၤ. အဃိသတးဒီး ပမ့ၢ်ကွၢ် ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်တဲဝဲဒၣ် ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ, ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢအပျံၤတၢ်သ့, အပျဲၢ်အဘီၣ်သ့ၣ်တဖၣ်လၢအသူၣ်အုးသးအုးသ့န့ၣ် အဝဲဒုးနဲၣ်ပှၤ, အံးထွဲကွၢ်ထွဲပှၤ. အဃိသတးဒီး ကစၢ်ယွၤန့ၣ်အဲၣ်သု. အဃိသတးဒီး မ့တမ့ၢ်လၢအဝဲ ဟ့ၣ်အခွဲးဘၣ်ဒီး တဒုးလီၤတဲာ်နၤလဲၣ် ထိၣ်ပှ့ၤဖိလၢဟီၣ်ခိၣ်လိၤ နီတဘ့ၣ်ဘၣ်လီၤ. တဟးဂီၤနီတဘ့ၣ်ဘၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ် မ့ၢ်ပကွၢ် နီၣ်မံၤဧိၤ, မ့ၢ်ပကွၢ်သံၣ်ဧိၤဖီဧိၤ, မ့ၢ်ပကွၢ်ဝဲဒၣ် ဖီလ့လ့ၣ်, မ့ၢ်ပကွၢ်စ့ၢ်ကီးစီၤအၤဃး လၢကစၢ်ယွၤလုၢ်အီၣ်အီၤ, ကစၢ်ယွၤဘုၣ်အီၣ်အီၤဒ်လဲၣ်န့ၣ် ပာ်ဖျါန့ၢ်ပှၤလီၤ. အဃိသတးဒီး ခဲဂီၤအဂီၢ် သုဝဲဒၣ်ဘၣ်ယိၣ်တၢ်လၢခဲဂီၤအဂီၢ်စံးတၢ်န့ၣ် ခဲမုၢ်ဆ့ၣ်န့ၣ် ပအိၣ်ဒီးတၢ်ကိၢ်တၢ်ဂီၤကိးဒံကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအကလုၢ်ကထါတဲပှၤလၢ ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤန့ၣ် မ့ၢ်ပကွၢ်တၢ်အဒိလၢအဝဲလုၢ်အီၣ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်, သ့ၣ်ဧိၤဖီဧိၤသ့ၣ်တဖၣ်, အံးထွဲကွၢ်ထွဲဒ်လဲၣ်န့ၣ် သိၣ်လိပှၤဒီး မ့ၢ်ပကွၢ်ယိယိတမ့ၢ်ဘၣ်, မ့ၢ်ပကွၢ် ဒီးမ့ၢ်ပဆိကမိၣ်န့ၣ်လီၤ. ခံဘီတဘီန့ၣ် ပာ်ဖျါန့ၢ်ပှၤလၢ ထါစံးထီၣ်ပတြၢၤ 46 အဆၢဖိ 5 န့ၣ်လီၤ. အဝဲအံၤပာ်ဖျါန့ၢ်ပှၤလၢအမ့ၢ်ဝဲဒၣ် ပကထံၣ်ဘၣ်လၢ ခဲမုၢ်ဆ့ၣ် လၢမုၢ်ဆ့ၣ်ဝါထီၣ် ယွၤကမၤစၢၤအီၤလီၤ. ပကထံၣ်ဘၣ်ပဝဲဒၣ်လၢ ထါစံးထီၣ်ပတြၢၤတယုၢ်အံၤစ့ၢ်ကီး ပာ်ဖျါထီၣ်ဝဲဒၣ် တၢ်ဟူးတၢ်ဝးအကလုာ်ကလုာ်လီၤ. ဒ်ပှၤကွဲးထါစံးထီၣ်ပတြၢၤ 46 ပာ်ဖျါအသိးလီၤ. ယွၤမ့ၢ်ယတၢ်ကပီၤဒီးတၢ်အုၣ်က့ၤခီၣ်က့ၤလီၤ. ယကပျံၤမတၤတဂၤလဲၣ်. ဒ်န့ၣ်အသိး ပာ်ဖျါထီၣ်စ့ၢ်ကီးဝဲဒၣ်လၢ ကစၢ်ယွၤမ့ၢ်ပတၢ်ပူၤဖျဲးလီၤဒီးပှံၢ်ပဘါလီၤ. အဃိသတးဒီး အဝဲအံၤပာ်ဖျါန့ၢ်ပှၤလၢ မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စူၢ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရူၢ်ဒီးသဝဲထီၣ်ဘၣ်ဆၣ်, ကစၢၢ်ကလိစခဲးစခိးလၢအလပီဒိၣ်အဃိဘၣ်ဆၣ်ဒီး ပတပျံၤဘၣ်တၢ်ဘၣ်. အဝဲအံၤန့ၣ်ပာ်ဖျါန့ၢ်ပှၤ တၢ်လၢအလဲလိာ်အသးအကလုာ်ကလုာ်ဘၣ်ဆၣ်, ယွၤလၢအဆှၢအဖိအလံၤလၢခဲမုၢ်ဆ့ၣ်န့ၣ် အဝဲတလဲလိာ်အသးဘၣ်န့ၣ် ပှၤကွဲးထါစံးထီၣ်ပတြၢၤ အဲၣ်ဒိးတဲဝဲဒၣ်န့ၣ်လီၤ. အဃိသတးဒီးမ့ၢ်က ပဖးထီၣ်လၢ ခံစီၤပၤအဆၢဒိၣ် 6 အဆၢဖိ 15 ဒီးတုၤလၢ 17 န့ၣ် ပာ်ဖျါန့ၢ်ပှၤလီၤ. အဝဲအံၤန့ၣ် မ့ၢ်ဝဲဒၣ် စူၤရံအစီၤပၤ အဝဲဒုးလီၤအသးဒီးအံၣ်စရ့လးအစီၤပၤ, ဒီးဖဲစူၤရံအစီၤပၤန့ၣ် မ့ၢ်တၢ်ကူၣ်ထီၣ်ဝဲတမံၤမံၤန့ၣ် အံၣ်စရ့လးအစီၤပၤသ့ၣ်ညါလီၤ. အံၣ်စရ့လးအစီၤပၤသ့ၣ်ညါအဃိသတးဒီး တဘျီတမ့ၢ်ဘၣ်, ခံဘျီတမ့ၢ်ဘၣ်, သၢဘျီတမ့ၢ်ဘၣ်ဒီး တဲဝဲဒၣ် တမ့ၢ်ဘၣ်လၢ အံၣ်စရ့လးအကျါန့ၣ် ပဝဲစူၤရံအတၢ်မဲာ်ချံအိၣ်ဧါ. ဖဲန့ၣ်န့ၣ် အပျဲၢ်တဂၤတဲတအိၣ်ဘၣ်. လၢအဝဲသ့ၣ်အိၣ်န့ၣ် ပှၤလၢအထံၣ်တၢ်တူၢ်ကွၢ်တၢ်ဖျါအိၣ်တဂၤ, အဝဲမ့ၢ်ဝဲဒၣ် ဝံအ့လံၡါလီၤ. ဒီးခဲအံၤအိၣ်ဖဲလဲၣ် တဲဝဲဒၣ်, အိၣ်လၢၡၤမရံ လၢဝ့ၢ်ဒိသၣ်အပူၤလီၤ. ဒီးနၢ်ဃီဝဲန့ၣ် အဝဲသ့ၣ်လဲၤဝဲဒၣ်, ဒီးကဂီၤဃာ်ဝဲဒၣ် လၢကဖီၣ်န့ၢ်ဝဲဒၣ် ယွၤအဝံန့ၣ်လီၤ. ဖဲမုၢ်ဆ့ၣ်ထီၣ်န့ၣ် ဒ်မ့ၢ်ကပဖးလီၤလံာ်စီဆှံအသိးလီၤ. အခ့အပှၤအပျဲၢ်တဂၤဂဲၤဆၢထၢၣ်ဒီးထံၣ်ဝဲဒၣ် စူၤရံအလ့ၣ်ကဟၣ်သ့ၣ်တဖၣ်, ကသ့ၣ်သ့ၣ်တဖၣ်, သုးမုၢ်သံၣ်ဘိသ့ၣ်တဖၣ် အါအါဂီၢ်ဂီၢ် လၢကဂီၤဃာ်ဝဲဒၣ်ဝ့ၢ်ဒိသၣ်တဲဒၣ်, အလၤကစၢ်ဧၢ, သုးမုၢ်သံၣ်ဘိရဲအါနၤလဲၣ်. တဘျီဃီန့ၣ် ဝံအ့လံၡါတဲ တဘၣ်ကိၢ်တဂ့ၤ, ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအဝဲသ့ၣ်တက့ၢ်လီၤ. ဒီးဖဲယွၤအဝံန့ၣ် ဘါထုကဖၣ်တဲ ကစၢ်ယွၤဧၢ, အိၣ်ဒီးပှၤဖိသၣ်ခွါတဂၤအံၤအမဲာ်, ဖဲပှၤဖိသၣ်ခွါတဂၤအံၤအမဲာ် ကစၢ်ယွၤအိၣ်တဘျီဃီန့ၣ် အဝဲထံၣ်ဝဲဒၣ်လၢ မ့ၢ်က ကသ့ၣ်လ့ၣ်လၢမ့ၢ်ကစူၤရံအလ့ၣ်ကဟၣ် ကသ့ၣ်လ့ၣ်သုးသံၣ်ဧိၤ အဘၣ်ခီန့ၣ် ထံၣ်ဝဲဒၣ်တၢ်လီၤလးလၢအမ့ၢ် တၢ်သုးမုၢ်ဂီၢ်မုၢ်လၢအမ့ၢ်ဝဲဒၣ် ကစၢ်ယွၤ လ့ၣ်ကဟၣ်သ့ၣ်တဖၣ် အကသ့ၣ်သ့ၣ်တဖၣ် အသုးမုၢ်သ့ၣ်တဖၣ် လၢကသ့ၣ်မ့ၣ်အူသ့ၣ်တဖၣ် လီၤလိၢ်လီၤလးလီၤကမၢကမၣ်လီၤ. အဃိသတးတနံၤအံၤပာ်ဖျါန့ၢ်ပှၤလၢ ခဲမုၢ်ဆ့ၣ်ခဲမုၢ်ဆ့ၣ်လၢပကလဲၤခီဖျိစ့ၢ်ကီး ပလိၣ်ဘၣ်လၢယွၤကအိၣ်ဒီးပမဲာ်လီၤ. ယွၤမ့ၢ်အိၣ်ဒီးပမဲာ်န့ၣ် အဝဲအံၤပထံၣ်ပဝဲဒၣ်လၢခဲမုၢ်ဆ့ၣ်န့ၣ် ပလဲၤခီဖျိအသ့န့ၣ်လီၤ. ဒ်န့ၣ်အသိး သၢဘီတဘီန့ၣ် လၢမုၢ်ဆ့ၣ်ဝါထီၣ်န့ၣ် ယွၤကပၢအီၤလီၤ. လၢမုၢ်ဆ့ၣ်ဝါထီၣ်န့ၣ် ယွၤကပၢအီၤလီၤ. ပထံၣ်ဘၣ်လၢ ပာ်ဖျါန့ၢ်ပှၤလၢ ထါစံးထီၣ်ပတြၢၤ 46 အဆၢဖိ 17 န့ၣ် လၢမုၢ်ဆ့ၣ်ဝါထီၣ်န့ၣ် ပှၤတီပှၤလိၤကပၢအီၤလီၤ. ပမ့ၢ်ဖးလံာ်စီဆှံတခါအံၤန့ၣ် တုၤဒၣ်လဲာ်န့ၣ် ပှၤတတီတလိၤသ့ၣ်တဖၣ်န့ၣ် အဝဲသ့ၣ်ဝ့ၢ်အမံၤ ကျဲအမံၤ တၢ်လီၢ်အမံၤ ကိးဝဲလၢအမံၤဒၣ်ဝဲခဲလၢာ်လီၤ. ဆိကမိၣ်ဝဲလၢကအိၣ်ဂၢၢ်ဆိးကျၢၤထီဘိလီၤ. ဘၣ်ဆၣ်သနာ်က့ ပာ်ဖျါဝဲဒၣ်တယံာ်ဘၣ် ပှၤတီပှၤလိၤန့ၣ် ကပၢအဝဲသ့ၣ်လီၤ. အဃိသတးဒီး ပထံၣ်ဘၣ်စ့ၢ်ကီးလၢလံာ်စီဆှံသိၣ်လိပှၤ အဝဲအံၤမ့ၢ်ဝဲဒၣ် ခဲမုၢ်ဆ့ၣ်အတၢ်လဲၤခီဖျိလၢပတၢ်အိၣ်မူန့ၣ်လီၤ. အဃိသတးဒီး ယဖးဘၣ်ဝဲဒၣ် တၢ်ကွဲးဖိတခါ တဲဝဲဒၣ်လၢ 1960 န့ၣ် ပှၤထုးထီၣ်တၢ်သးဝံၣ် မံၤဟူသၣ်ဖျါသ့ၣ်တဖၣ်အကျါန့ၣ် ထုးထီၣ်ဝဲဒၣ်တၢ်သးဝံၣ်ဖိတယုၢ် လၢအမ့ၢ်ဝဲဒၣ် ကိးဝဲဒၣ်ဒ်လဲၣ်န့ၣ် ကိးဝဲဒၣ်လၢ ပှၤသးဝံၣ်ဒၣ်မံၤဟူသၣ်ဖျါ အဝဲဒၣ်ထုးထီၣ်ဝဲဒၣ်တၢ်သးဝံၣ် Richard န့ၣ် အဝဲဒၣ်ထုးထီၣ်ဝဲဒၣ်တၢ်သးဝံၣ်တယုၢ် အမံၤလၢ Pack Your Sorrow န့ၣ် Pack Your Sorrow ဘိးဒီးနတၢ်ကိၢ်တၢ်ဂီၤန့ၣ် ဘိးဒီးနတၢ်ကိၢ်တၢ်ဂီၤန့ၣ် ဒီးလၢ အဝဲကွဲးဝဲဒၣ်လၢ chorus န့ၣ် တဲဝဲဒၣ် ကွဲးဝဲဒၣ်ဒ်လဲၣ်န့ၣ် တဲဝဲဒၣ် ယသ့ၣ်ညါ ယသ့ၣ်ညါ နတၢ်သူၣ်အုးသးအုး, ယသ့ၣ်ညါနတၢ်ကီတၢ်ခဲ, ယသ့ၣ်ညါနတၢ်ဘၣ်ယိၣ်ဘၣ်ဘီခဲလၢာ်လီၤ. အဃိသတးဒီး နတၢ်ဘၣ်ယိၣ်ဘၣ်ဘီ နတၢ်သူၣ်အုးသးအုးန့ၣ် ဘိၣ်ထီၣ်အီၤဒီး ဟဲစိာ်ဆူယအိၣ်, ယကဘၣ်စူးကါအီၤဒ်လဲၣ်န့ၣ် ယသ့ၣ်ညါလီၤ. အဃိသတးဒီး အဝဲအံၤပာ်ဖျါဝဲဒၣ်လၢ တၢ်သးဝံၣ်လၢပှၤကွဲးအီၤ Pack Your Sorrow ဝဲအံၤန့ၣ် အဲၣ်ဒိးကွဲးဝဲဒၣ် ပှၤကွဲးတၢ်သးဝံၣ်ဝဲန့ၣ် ကွဲးဝဲဒၣ်လၢ ဘိၣ်ဒီးနတၢ်ကီတၢ်ခဲ, ဘိၣ်ဒီးနတၢ်ကိၢ်တၢ်ဂီၤဒီး ဟဲစိာ်လၢယအိၣ်လီၤ. ဒီးယဘၣ်မၤဒ်လဲၣ်န့ၣ် ယသ့ၣ်ညါလီၤ ကွဲးဝဲဒၣ်. အဃိသတးဒီး တနံၤညါအံၤစ့ၢ်ကီး ပဝဲ ပအိၣ်ဒီးပတၢ်ပျံၤတၢ်ဖုး, ပအိၣ်ဒီးပတၢ်ကိၢ်တၢ်ဂီၤ, ပအိၣ်ဒီးပတၢ်ဘၣ်ယိၣ်ဘၣ်ဘီန့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်တဲဒၣ် ဒ်မ့ၢ်ကပဖးထီၣ်လီၤ. ပှၤလၢတၢ်ဘှံးအသး ဝံတၢ်ယိးတၢ်ဃၢ ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. တကးဒံးဘၣ် စီၤပ့းတရူးတဲထွဲဒၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. အဃိသတးဒီး ပလဲၤခီဖျိကွၢ်ဆၢၣ်မဲာ်တၢ် လၢခဲမုၢ်ဆ့ၣ်ခဲဂီၤတၢ်ကမၤအသးဒ်လဲၣ်န့ၣ် တနံၤညါအံၤ တၢ်နီၤဖးသၢဘီသိၣ်လိပှၤလၢအမ့ၢ်ဝဲဒၣ် လၢခဲမုၢ်ဆ့ၣ်အဂီၢ်န့ၣ် ပဝဲလၢအဘၣ်ယိၣ်ဘၣ်ဘီဒၣ်န့ၣ် ကစၢ်ယ့ၣ်ၡူးခရံာ်တဲ ကွၢ်ဆိကမိၣ်, ပဘၣ်ကွၢ်ဒီးပဘၣ်ဆိကမိၣ် လၢအမ့ၢ်ဝဲဒၣ် တံၤဖိဖီဖိ ထိၣ်ဖိလံာ်ဖိ စီၤဘၣ်ဃး ထိၣ်ပှံၤဖိသ့ၣ်တဖၣ် ဖီလ့လ့ၣ်သ့ၣ်တဖၣ် အိၣ်ဒ်လဲၣ် မၤဒ်လဲၣ်န့ၣ် ပဘၣ်ကွၢ်ဆိကမိၣ်ဒီး န့ၢ်ဘၣ်သးတၢ်ဂၢၢ်တၢ်ကျၢၤလၢမုၢ်ဆ့ၣ်ဝါထီၣ်လီၤ. ဒ်န့ၣ်အသိး ထါစံးထီၣ်ပတြၢၤ 46 အဆၢဖိ 5 ဒီး ခံစီၤပၤအဆၢဒိၣ် 6 အဆၢဖိ 15 တုၤလၢ 17 န့ၣ် ခံဘီတဘီန့ၣ် ပာ်ဖျါပှၤ မုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. မုၢ်ဆ့ၣ်ဝါထီၣ်တဘျီဃီန့ၣ် ယွၤမၤစၢၤအီၤလၢ မ့ၢ်ဆဲးအတၢ်ဘၣ်ကွၢ်ဆၢၣ်မဲာ်, မုၢ်ဆ့ၣ်ဝါထီၣ်တဘျီဃီန့ၣ် ယွၤမၤစၢၤ လၢအဝဲသ့ၣ်လၢစူၤရံအစီၤပၤအသိးန့ၣ် ပထံၣ်ဘၣ်လၢ ပဝဲပတၢ်အိၣ်မူစ့ၢ်ကီး တၢ်ကွၢ်ဆၢၣ်မဲာ်အကလုာ်ကလုာ်န့ၣ် ယွၤကမၤစၢၤပှၤလီၤ. ဒ်န့ၣ်အသိး မုၢ်ဆ့ၣ်ဝါထီၣ်န့ၣ် ပှၤတီပှၤလိၤကပၢအီၤလီၤ. တမ့ၢ်သၢဘီတဘီန့ၣ် ပာ်ဖျါန့ၢ်ပှၤလီၤ. အဃိသတးဒီး မုၢ်ဆ့ၣ်ဝါလၢတၢ်ကမၤအသးကအိၣ်အကလုာ်ကလုာ်ဘၣ်ဆၣ် ပတဲလၢ တၢ်တဘျီန့ၣ် တၢ်တီတၢ်လိၤတပၢလၢၤတၢ်လၢၤဘၣ်. ဘၣ်ဆၣ်သနာ်က့ ကစၢ်ယွၤအကလုၢ်ကထါတၢ်အၢၣ်လီၤအိၣ်ဝဲလီၤတံၢ်လီၤဆဲးလီၤ. အဃိသတးဒီး လၢခံကတၢၢ်န့ၣ် တယိၤဟၣ်အဆၢဒိၣ် 3 အဆၢဖိ 20 န့ၣ် တဲဝဲဒၣ် အဂ့ၢ်ဒ်အံၤ, ပသးမ့ၢ်ပာ်တၢ်ကမၣ်လၢပလိၤဒီး သ့ၣ်ညါလၢယွၤဒိၣ်န့ၢ်ပသးဒီးသ့ၣ်ညါတၢ်ခဲလၢာ်လီၤ. အဃိသတးဒီးကစၢ်ယွၤန့ၣ် လၢပတၢ်ဘၣ်ကွၢ်ဆၢၣ်မဲာ်အပူၤန့ၣ် ဒိၣ်န့ၢ်ပှၤ, ဒိၣ်န့ၢ်ပသး သ့ၣ်ညါတၢ်ခဲလၢာ်အသိးန့ၣ် ပကဘၣ်ပၢၢ်ထီၣ်ဂီၤခီ ခဲမုၢ်ဆ့ၣ် ခဲမုၢ်ဆ့ၣ် တၢ်ကမၤအသးဒ်လဲၣ်လၢပပျံၤတၢ်ဖုးတၢ်ဘၣ်ယိၣ်တၢ်အဂီၢ်န့ၣ် အဝဲအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလီၤ. မ်ပကသန့ၤပသးလၢအစုပူၤ, အးလီၤပသးလၢအစုပူၤ, ဒီးလဲၤခီဖျိကွၢ်ဆၢၣ်မဲာ် ခဲမုၢ်ဆ့ၣ်တနံၤဘၣ်တနံၤ, ဒီးစံးဘျုးစံးဖှိၣ်စံးထီၣ်ပတြၢၤယွၤလၢပတၢ်အိၣ်မူပူၤန့ၣ် တဂီၤအံၤမ့ၢ်တၢ်အိၣ်သကိးလီၤပသးလၢကစၢ်ယွၤအကလုၢ်ကထါလီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဒံကိးဂၤတက့ၢ်. တၢ်ဘျုး